ပီၢ် တမီၤပီၢ် တမီၤပီၢ် ဝဲန့ၣ် ထံမူဒီးစူၤဒီးယၤလီၤ. မ့ၢ် နၢ်ပူၤပနီၣ်လၢသီခါတ့ၢ်တၢ်လၢဒီးပခိၣ် နမော တၢ်သး ပၢ်ဝါဒီး ပှၤကွံာ်ဒီးက့ၤလံ ပတီဝဲတၢ်တခါထံၣ်နၢ်ပူၤနီၤ ပကိးတဲတဘၣ်ဘၣ် လၢယဲၢ်မၢနၢ်ပူၤဖိနီၤ ယကူဘဲမီၢ် အူကၠၢ်ကွဲ ကူတီဟီမံၤဘၣ်တီဟီ ထံအိၣ်လၢကစၢၢ် လၢကစၢၢ်ခိၣ်နၢ်ပူၤနီၤ မုၢ်ယဖဲတၢ်လီၢ်လံဟီ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ ပုၢ်ဖိဝဲၢ်ဖိမုၢ်ဂၤဖါတံၢ်ကိးဂၤဒဲး တၢ်တနံၤညါလဲၣ်ဖဲလဲၣ် မံၤဘၣ်လဲၣ်ဖဲလဲၣ် တမီၤပီၢ် လၢတမီၤပီၢ်ခိၣ် တမီၤပီၢ်ခိၣ် အတမီၤပီၢ်ခိၣ်နီၤ ပုၢ်ဖိဝဲၢ်ဖိနီၤ ပခါထံၣ် အမံၤယၤန့ၣ်တနီၤ တနံၤလူဖံးဟးဂၢၤဖးယံာ်လၢ လဲၤလၢတမီၤပီၢ်တနံၤဂ့ၤ ယကၠီဒီး လၢယမိၢ်ယပၢ်ဒီး ယပုၢ်ဝဲၢ်ဒီး လၢဒ့မုၣ်တဂၤလဲၣ် ဖဲဒ့မုၣ် အံၤနီၤ ဖုဝဲအိၣ်နီၤ ကလဲၤဟးသီခါဖၠၣ်နီၤ ဖုဝဲအိၣ်နီၤ ကွၢ်တၢ်နံၤဟးလီၤနီၤ တၢ်နံၤဟးဒီး ယဟးလီၢ်ခံကတၢၢ်နီၤ ဖုဝဲအိၣ်နီၤ ကလဲၤမၤဘူၣ်တၢ်နီၤ ဖုဝဲအိၣ်နီၤ ကွၢ်ဘၣ်တကိးလၢကတၢၢ်နီၤ ဖုဝဲအိၣ်နီၤ ဘၣ်ယလူဖံးနံၤ တၢ်နံၤဟးမးမးနီၤ အိၣ်လၢကိးကျိၤဝဲ ဘၣ်လီၤသၢကၠီဘၣ်ခိၣ်ယၤ အံၤနီၤ ဖုဝဲအိၣ်နီၤ ကလဲၤလၢဖၠၣ်တဖျၢၣ်န့ၣ် လဲၤနီတဘျီဘၣ် ဖုဝဲအိၣ်နီၤ ကွၢ်ဘၣ်တကိးနီၤ ကွၢ်ဘၣ်တကိးလၢကတၢၢ်နီၤ ဖုဝဲအိၣ်နီၤ တမီၤပီၢ် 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 ဝဲန့ၣ် ထံမူဒီးစူၤဒီးယၤလီၤ ထံလီၤသ့န့ၢ်ဘၣ်တၢ်ယီၤခါ ထံလီၤသ့န့ၢ်ဘၣ်နီၤ ကဒုးကါလၢနီၤ ဖုဝဲအိၣ်နီၤ ကဒုးကါလၢနီၤ ကဒုးကါလီၤ လၢမုၢ်ဂၤတဂၤနီၤ မုၢ်ဂၤတဂၤ အိးထီၣ်လၢခံမး ပှၤဖုဝဲအိၣ်ဖိနီၤ ဒုးလီၤကါလီၤလံနီၤ ကဒ်လီၤ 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 မ့ၢ်ပှၢ်လဲၣ် မ့ၢ်ပှၢ်လဲၣ်ဖု ဖးဒိၣ်ဟးဂီၤမးမးနီၤ ဖုဝဲအိၣ်ဖိနီၤ တၢ်တဘျီဟဲပူၤသၣ်အါဂၤကဲ မ့ၢ်လီၤဘ့ၣ်လီၤဘၣ် ဃးတံၢ်ယၤလီၤ မုၣ်ကနီၤန့ၣ် နီၤ ဖုဝဲအိၣ်ဖိနီၤ လဲၤတုၤလၢသီခါဖၠၣ်မး ဟံၣ်ဒုးကွၢ်တဘျီနီၤ ဖုဝဲအိၣ်နီၤ ဘၣ်လဲၤကျဲဖးယံာ်နီၤ ဖုဝဲအိၣ်နီၤ အံၤနီၤ ဖုဝဲအိၣ်ဖိနီၤ ဟဲတုၤလံ ဟဲတုၤလၢပၢ်လၢမ့ၢ်ပှၢ် ဟဲတုၤလၢတီၤရဲၣ်ခိၣ်ခီၣ်ထံးလံ တီၤရဲၣ်ခိၣ်ခီၣ်ထံး အံၤနီၤ ဖုဝဲအိၣ်ဖိနီၤ ဟဲတုၤလၢသီခါဖၠၣ်န့ၣ်နီၤ ဖုဝဲအိၣ်ဖိနီၤ သီခါဖၠၣ် တီၤရဲၣ်ဖၠၣ်နီၤ ဖုဝဲအိၣ်ဖိနီၤ တလဲၤကၠိခိၣ် ဂ့ၤမးနီၤ ဖုဝဲအိၣ်ဖိနီၤ အံၤနီၤ ဖုဝဲအိၣ်ဖိနီၤ လၢသီခါတ့ၢ်တၢ်လၢဒီးပခိၣ် ဖၠၣ်ဖျၢၣ်ဂ့ၤမးနီၤ ဖုဝဲအိၣ်ဖိနီၤ တီၤရဲၣ်ခိၣ်နီၤ တီၤရဲၣ်ခိၣ်နီၤ ဝဲလၢကစၢၢ်ကိးယလီၤ ဘျီဘၣ် ပီဟဲဘၣ်တဘျီအံၤလီၤ လၢဘျီဆံးခါဟဲဘၣ်တဘျီ လၢနံၣ် 50 ဘျဲၣ်ဒီး ပီဟဲလီၤဘၣ်တဘျီလီၤ ပှၤဖုဝဲအိၣ်ဖိနီၤ ဘၣ်ထီၣ်ကစၢၢ်ဖးထီမး ဘၣ်ထီၣ်ကစၢၢ်ဖးန့ၣ်ဒီး ဘၣ်ဟဲထီၣ်ကဆၢလၢဘိၣ်နီၤ ဖုဖိနီၤ. လၢတဖျၢၣ်ဖျၢၣ်န့ၣ် ဖုဖိနီၤ. လၢဖုသီခါဖးဒိၣ်န့ၣ် ဖုဖိနီၤ. ဖုသီခါဖးဒိၣ်ထီၣ်လံ ဖုဖိလံ. ဃိကဒိၣ် ဃိ ဃိလၢ ဃိကဒိၣ်လၢ ဖုဖိနီၤ. အံၤနီၤ ဖုဖိနီၤ, ခဲအံၤဟဲထီၣ်ဘၣ် ဘၣ်လီၤသီခါနီၤ ဖုဖိနီၤ. အံၤသီခါဖးဒိၣ်လၢအံၤန့ၣ် ဖုဖိ. ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ ဩကာသ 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 ကာယကံ ဝစီကံ မနောကံ နိဝော ဣသသဝတုရိ ဘာဝတော ကာယေ ဣမံ နိသီသ ဘာဝတော သ သတေသော အမ့ၢ်ဒိၣ်ဘိ ညီဘၣ်စ့စ့ အကျိၤမၤ ပထမ ဒုတိယ တတိယ တကြိမ် နှစ်ကြိမ် သုံးကြိမ်မြောက်အောင် ဘုရားရတနာ တရားရတနာ သံဃာရတနာ ရတနာများ သုံးပါးတို့ကို သတ်တတ်ခြင်း ရိုသေမြတ်နိုး လက်ဆောင်မူ၍ ရှိခိုးပါ၏ အရှင်ဘုရား။ ဤသို့ရှိခိုးတော်ရသော ကောင်းမှုကံ စေတနာတို့ကြောင့် ဘယ်နေ့က ခါသုံးပါး ယပစ္စည်းပါ ယလူမျိုးပါ ဝိပါကရိယာ လေးပါး ပြဿနာတရား ငါးပါးတို့မှ ခပ်သိမ်း ဝါစတန် ကင်းလို့ ငြိမ်းချမ်း၍ ဆုံးရှုံးသော ဘဝ၌ မဂ်တရား ผลတရား နိဗ္ဗာန် ချမ်းသာ ရတော်များကို ရပါလို၏ အရှင်ဘုရား။ သာဓု သာဓု သာဓုကြောင့် အာယုအသက်ရှင်ခြင်း၊ ဝန်ခံခြင်း၊ လခြင်း၊ ပဋိသန္ဓေပြန်ကြီးခြင်း၊ ဒုက္ခပြန်လာခြင်း၊ ဗလခွန်အားကြီးခြင်း၊ ဆုငါးပါးနှင့်တကွ မတောင့်မတ မကြောက်မကြစေဘဲ ဘဝဆက်တန်းဆက်တန်း၌ ပြည့်စုံချမ်းသာကြကုန်သည်ဖြစ်၍၊ အဆိုးဆုံးသောနောက်ဘဝ၌ စသည်ချမ်းသာ သုခမူကို ဘဝတိုတိုနှင့် လျင်မြန်စွာ ရောက်လွယ်ရလွယ်နိုင်ကြသည်ဖြစ်စေ။ ခါပန်တံ ခါပန်တံ သရဏေနသဟ သရဏေနသဟ သီလ သီလ မယသာမိ မယသာမိ လောကံကတဝါ လောကံကတဝါ ယန္တိချ ယန္တိချ ဧဝံတိ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇena gamanaṃ paripuṇṇaṃ မၤဘၣ်ယွၤစံးဘျုး. Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā sikkhāpadaṃ samādiyāmi. Idaṃ me puññaṃ. Idaṃ me puññaṃ. Asakkheyaṃ. Asakkheyaṃ. Mahāṃ hotu. Mahāṃ hotu. Idaṃ me sīlaṃ. Idaṃ me sīlaṃ. Idaṃ me dānaṃ. Idaṃ me dānaṃ. Nibbānassa. Nibbānassa. Paccayo. Paccayo. Hotu. Hotu. Imāni သီလ ဓမ္မံ သဒ္ဓုက္ခံ ကत्वा အပ္ပမ္မာဒေန သံဝတ္ထေထ။ သာဓု သာဓု သာဓု။ အံၤနီၤ ဖုဝဲဖိဒီး မုၢ်ဂီၤန့ၣ် ဟဲဒၣ်ကျဲတၢ်ဘိန့ၣ်နီၤ, အံၤကျဲဘိန့ၣ်လီၤ ဟဲဒၣ်န့ၣ်, ကျဲဘိန့ၣ် ကၠီၣ်တလိန့ၣ် ကၠီၣ်တလိ, ကၠီၣ်တလိဖျဲး, ကၠီၣ်တလိန့ၣ် အိၣ်လၢန့ၣ် အံၤတီၤရဲၣ်ခိၣ်အံၤန့ၣ်, အခိၣ်ဖျါဒံး, အခိၣ်ဒိၣ်ဖျါဒံး, ပှၤကျဲကျါတနံၣ်ကၠိလၢကၠီၣ်ဘၣ် လဲၤထီၣ်က့ၤလၢနမၢ်ထီထီၣ်ဘၣ်, အဝဲန့ၣ်ကပုၢ်လီၤပီ, အလၢတၢ်ဖီခိၣ်ဖးထီလၢနီၤ, ဖုဝဲဖိနီၤ လၢတၢ်ဖီခိၣ်ဖးထီလၢနီၤ လဲၤထီကွၢ်လၢတၢ်ဖီခိၣ်န့ၣ်နီၤ ဖုဝဲဖိနီၤ, ဘၣ်သီခါဝံၤလံနီၤ ဖုဝဲဖိနီၤ ဘၣ်သီခါန့ၣ် တၢ်ဘူၣ်တၢ်ဘါပူၤလၢနီၤ ဖုဝဲဖိနီၤ ဖုဝဲဖိနီၤ လဲၤထီကွၢ်လၢတၢ်ဖီခိၣ်နီၤ ဖုဝဲဖိနီၤ ကွၢ်ဘၣ်တကွၢ်နီၤ ဖုဝဲဖိနီၤ. ဖုဝဲနီၢ်ကၠီ ဖိဒိၣ်ကၢ်လံ, လၢတီၤရဲၣ်ခိၣ်ဒီးအံၤ, မုၢ်ဧါ, တဟဲဘၣ်နီတဘျီ ဟဲဘၣ်ဂၤယံၤမးလံ, ဟဲခါလၢညါန့ၣ် ခိၣ်ဒိၣ်ယါဘၣ်, အထီလီၤလၢ တဘျီကွၢ်ကၠိဖျါဝးဝးလဲၣ်, လၢကဂီၤ လၢလၢန့ၣ်, အဝဲဘျီဟဲကွၢ်လီၤကၠိဖျါ ဖုဝဲဖိနီၤလၢ နၤတပၢ်တပၢ်နီၤ, နၤခဲလၢာ်န့ၣ် ဃုပၢ်နီၤ ဖုဝဲဖိနီၤ, နၤဖးဒိၣ်လၢလဲၣ်နီၤ ဖုဝဲဖိနီၤ, အလၢမံၤ, နၤဖးဒိၣ်လၢမံၤ ဖုဝဲဖိနီၤ, လၢမံၤဖိနီၤ လၢယကိးတဘၣ်ဘၣ်ဖုဝဲန့ၣ် ဖးတဘၣ်မးနီၤ ဖုဝဲဖိနီၤ. ခိၣ်ဖးဒိၣ်နီၤ ဖုဝဲဖိနီၤ, ဒ့ၣ်တၢ်ခိၣ်ဖးဒိၣ်နီၤ ဖုဝဲဖိနီၤ. အိၣ်မ့ၢ်ဘိဒီး န့ၣ်ဖုအိၣ်ဖိနီၤ, အိၣ်လၢကဲလီၤကစၢ်န့ၣ်ဖုအိၣ်နီၤ. ယဲၢ်ပၤန့ၣ်ဖုအိၣ်နီၤ, ယဲၢ်ပၤ. ဒီးဖုအိၣ်ဖိနီၤ နထီၣ်လၢတၢ်ပခိၣ်ဒီး နကွၢ်တၢ်ဖျါဝးဝးနီၤဖုအိၣ်ဖိနီၤ. တၢ်ပှၤကထီၣ်ဖးထီမးန့ၣ်ဖုအိၣ်ဖိနီၤ. ဖုအိၣ်ဒီးမိၢ်ဖးဒိၣ်တဖျၢၣ်ဖုအိၣ်ဖိနီၤ. ဖးဒိၣ်မးန့ၣ်ဖုအိၣ်ဖိနီၤ. ဃိလၢတီၤရၢနီၤ, အဝဲဒၣ်ပှၤတ့ဒၣ်ကဘီစဲးလီၤနီၤ, ကဘီဖးဒိၣ်နီၤဝဲ, ကစၢၢ်ဒီဖျၢၣ်အံၤ ပှၤတ့ကဘီစဲးလီၤ နကွၢ်လီၤဝဲ, လၢကဘီဖးဒိၣ်ကဲလီၤဝဲ, ကစၢၢ်ဒီဖျၢၣ် ကစၢၢ်ဒီဖျၢၣ်ပှၤတ့ကဘီစဲး ဘၣ်ဒီးကဘီကဲဒီး လၢမိၢ်ဖးဒိၣ်, မိၢ်ဖးဒိၣ်ဖးတဲာ်ဝဲ, ဒီးပှၤကၠိတၢ်ဖျါဝးဒီး မုၢ်တကိး ပှၤမုာ်မၤသးယၤအံၤမး, ပှၤကညီကီၢ်အိၣ်ထီၣ်န့ၣ်မ့ၢ် ဟးက့ၤလီၤဘၣ်တဂၤဒီး ဟဲဟးဘၣ်လၢ်လၢ တီၤရၢခိၣ်အံၤမုာ်မးနီၤ, ပှၤလီၤကၠိတၢ်ဖျါဝး လူၢ်လဲၢ်ပျဲၢ်အူလၢ သဝီဖဲသဝီတၢ် ကဒွံခိၣ်ဒီးမတၤအံၤ ဖးလီၤကိးကၠိ, ပှၤလၢမုၢ်ထီၣ်တဖၣ်အံၤ အဝဲဒၣ်ကၢၢ်ဂီၤ မဲာ်သ့ယၤက့ အဝဲဒၣ် ဖုဖိ မုၢ်တဖျၢၣ်အယၤသ့ၣ်မုၢ်နီၤ. မုာ်မး ပှၤလၢဖျါကဲကီးဝဲ လဲၤပျဲဝဲပှၤလၢဖျါ တီၤရ့ဖျဲၣ်အံၤ တီၤရ့ဃုာ်ကစၢၢ်တဖုၣ်ဧါ, တီၤရ့ကစၢၢ်နကွၢ်တဆံးဘၣ်. ပှၤလီၤပဲဆါ, ဖုဖိနီၤ, မ့ၢ်ပှၤကွံာ်လီၤစ့လံ, မ့ၢ်ပှၤကွံာ်လီၤစ့လံ, တဘၣ်လဲၣ်, တဘၣ်လဲၣ်, ကွံာ်တဘၣ်ဝဲနီၤ, ဖုဖိနီၤ, ကွံာ်တဘၣ်ဝဲဖုဖိနီၤ, ဖိတမုၣ်မးကွံာ်ဘၣ်ဒဲး, ဖိတမုၣ်ကွံာ်ဘၣ်နီၤ, တဘၣ်ဘၣ်ခံဘ့ၣ် ညါ ဖုဖိနီၤလၢ, စ့ခါအံၤ စ့ယိာ်နီၤ ကကွံာ်လၢ, ဝဲတကိးဖီနီၤဖု, လၢတကိးဖီကွံာ်လီၤ, ခးလၢယၤကွံာ်ဘၣ်န့ၣ် ဖုဖိအိၣ်နီၤ အဝဲဟဲဘၣ်လီၤဖု, ဟဲဘၣ်လီၤခိၣ် ဟဲဘၣ်လီၤစဲးကစၢ် ဘၣ်လီၤဖုဖးဒိၣ်, နးဖးဒိၣ်ဝံၤဒ်နီၤဖုဖိနီၤ, ယနီၤကထံၣ်ကလဲၤတၢ်ဖျီနီၤဖုဖိနီၤ, ဖုဖးဒိၣ်က့ၤလီၤနီၤ ဖုဖးဒိၣ်နီၤ, နးဖးဒိၣ်နးဂ့ၤနးဝါနီၤ က့ၤလီၤနီၤ, ဖုဖိလၢထံလဲၣ်, ကိးထံ, ထံဂ့ၤထံကသ့ၣ်နီၤ ဖုဖိနီၤ. အီၣ်ဝံၤလံနီၤ ဖုဖိ အီၣ်ဝံၤလံ ကံၣ်လီၤတၢ်ဖီလာ်လီၤ, ကလဲၤဟးလၢ, ကလဲၤဟး, ကလဲၤဟးနီၤ ဖုဖိနီၤ ကလဲၤဟးလၢ, ဖၠၣ်အသီတဖျၢၣ်လီၤနီၤ ဖုဖိနီၤ, ပှၤ, လၢဘၣ်, တၢ်ကမူလဲၣ် တဲမးတၢ်အါယၤလီၤ ဖုဖိနီၤ ဟဲက့ၤလၢပှၤကညီကီၢ်ဒီး ဟဲက့ၤမၤတၢ်ဘူၣ်တၢ်ဘါနီၤ ဖုဖိနီၤ, ဟးလၢပှၢ်ကျါဒီး ဟးတသ့ဘၣ်နီၤ ဖုဖိနီၤ, ဟဲက့ၤလၢပှၤကညီခိၣ်ယၤ ဘၣ်ကိၢ်ဘၣ်ဂီၤ, ဘၣ်အီၣ်လဲၤဘၣ်ပှ့ၤအီၣ်ပှ့ၤအီဘၣ်တၢ်နၢဆံနၢမ့ၢ်အီၤတအိၣ်ဘၣ်တၢ်တၢ်ဆံဆံ, သူၣ်မုာ်သးမုာ်သူၣ်ဆံသးကပီၤမး, မုာ်ကွၢ်လီၤ နကွၢ်စၢ်အံၤ, နကွၢ်တဂ့ၤဘၣ်သ့ၣ်အတၢ်ကပီၤမီၢ်န့ၣ်လီၤ, နဘၣ်နီၢ်နီၢ်နီၢ်မ့ၢ်ပှ့ၤအီၣ်ဘၣ်န့ၣ်, နယဲန့ၣ်ဝံၤန့ၣ် ဘၣ်ပှ့ၤအီၣ်မ့ၤန့ၣ်, လၢသီပဲာ်လိၣ်လၢနအီၣ်ဖဲ လၢတီၤရဲၣ်ဃိဝဲ, မ့ၢ်ပိာ်ခွါအီၣ်လူ ကီၢ်ဆၢလူ ဖုဖိနီၤ ဘၣ်လီၤခိၣ်ဝံၤလံ, ပတီၢ်ဝဲတၢ်တခါထံၣ်နီၤ ဖုဖိနီၤ ပကိးတဲတဘၣ်ဘၣ်, ဒၢလွဲ ဒၢလွဲ. တခါ 30 ထံၣ် တခါ 30 ထံၣ်ဝံၤန့ၣ်နီၤ ဖုဖိနီၤ ပှၤက့ၤလီၤဟးလၢသိးခးဖၠၣ်အသီတဖျၢၣ်လီၤ. ပှၤခးဖၠၣ်မနုၤကလဲၤဟးန့ၣ် ကက့ၤလီၤအီၣ်မ့ၤယါတဲဝဲ, က့ၤလီၤအီၣ်မ့ၤဧါ, အီၣ်မ့ၤလီၤ, အီၣ်မ့ၤဝံၤမး, က့ၤအီၣ်မ့ၤလီၤ. လူဖံ, က့ၤအီၣ်မ့ၤမ့ၢ်ဧါလူဖံ, က့ၤအီၣ်မ့ၤနီၤ ဖုဖိ ယက့ၤအီၣ်မ့ၤလၢသိးခးဖၠၣ် သိးခးဖၠၣ်န့ၣ်မ့ၢ်ဧါ, သိးခးဖၠၣ်ဖျၢၣ်အံၤနီၤ. လၢယမုၢ်အဆ့ၣ်နီၤလၢန့ၣ် ဆ့ၣ်နီၤဆီဖိတဂၤလီၤ, ပှၤဆီဖိဖးန့ၣ်နီၤ ဖုဖိနီၤ. ယပူဖိနီၤ ကဲလီၤတုၤလၢတၢ်ဖျါဒံး, ဒီးယမုၢ်ဆီဖိတပှၢ်န့ၣ်မုၢ်န့ၣ်, လၢမုၢ်, နတၢ်န့ၣ်ဟဲဘၣ်တနၤနီၤ အ့ တၢ်အံၤ, မုၢ်မုၢ်မ့ၢ်ဧါ, မုၢ်ဝဲ, မုၢ်နီၤ, မ့ၢ်တမုၢ်လီၤ ဝဲကရၢန့ၣ် မ့ၢ်ကျၢၤသံလီၤသးလၢတၢ်ဘူၣ်တၢ်ဘါဘၣ်. ဖုဖိလၢသိးခါတၢ်ဖိ, ပှၤသိးခါတ့ဒီးတပာ်နီၤ. တၢ်တခါမနုၤဒ်လံ, နးဘၣ်, ကစၢ်ကျိးလဲၤလီၤ, တၢ်ကစၢ်ကျိးယနီၤ ဖုနီၤ. ပဒ့မုၣ်ဟးမုာ်ဧါ, ဟးမုာ်နီၤ, နဟဲတၢ်တဘျီပှဲၤဘျီလံလဲၣ်, ဟဲနီတဘျီနီၤ, နတၢ်ဒ်သိးကၠီယဲမးနီၤ. အံၤခါအံၤကလဲၤအီၣ်မ့ၤနီၤ ဖုဖိဖိနီၤ ကလဲၤအီၣ်မ့ၤလၢတၢ်ဖီလာ်န့ၣ်, ပှၤဟးဖၠး, ဟးလိာ်ကွဲလၢဖၠးတဖျၢၣ်အီၣ်မ့ၤတဘျီနီၤ ဖုဖိဖိနီၤ. ပလဲၤမံၤဘၣ်အီၣ်လီၤလီၤမံၤဘၣ်, ဟဲဘၣ်ခိၣ်လၢ အဝဲဒၣ်ပှၤကညီကီၢ်ပူၤဒုးလီၤဒိန့ၢ်ဘၣ်ဒီး အီၣ်မးမးန့ၣ်ဝံၤလီၤ, အီၣ်တသံအီၣ်တပာ်မးမးဝံၤလီၤဝဲ. ဒီးပစ့ကၤသးပ့ၤနီၣ်လီၤလီၤ, မၤဒိနဖိခွါဒ်သးပ့ၤနီၣ်ထၢၣ်. မ့ၢ်သးပ့ၤနီၣ်ဒ်ပာ်လၢတၢ်ဘူၣ်လီၤ, ကိၢ်မီနီၤ. အံၤနီၤ ဖုဖိဖိနီၤ, မုၢ်ဟါန့ၣ် လဲၤဟးလိာ်ကွဲလၢအဝဲ ဘိၣ်မုၢ်ဆံသူၣ်ဃိၣ်လၢဖၠၣ်နီၤ, သးပ့ၤနီၣ်လၢယထၢၣ်တဖျၢၣ်နီၤ ဖုဖိနီၤ, ထၢၣ်တဖျၢၣ်သးပ့ၤနီၣ်လၢန့ၣ်, ဘၣ်လဲၤဖးယံာ်မး တၢ်သးပ့ၤနီၣ်မၤတဘၣ်နီၤ ဖုဖိနီၤ, ဝဲလီၤထၢၣ်လီၤမၢ်တဖျၢၣ်စိခီလီၤလီၤနီၤ ဖုဖိနီၤ. လၢတကီၢ်ဃိၣ် အိၣ်တီၢ်ဒီးလၢတကီၢ်ဃိၣ်နီၤ ဖုဖိနီၤ, အံၤခါယဖုဖးဒိၣ်အီၣ်မ့ၤလံနီၤ, ဖုဖးဒိၣ်လၢ မုၢ်ဂၤ လၢ ဖိဒိၣ်မုၣ်ဖိဒိၣ်ခွါအီၣ်မ့ၤလံ, လၢယဒဲမုၣ်အီၣ်မ့ၤလံ. မၤယၤမုၢ်ဂၤ, မ့ၢ်တကီၢ်ဟဲလီၤဟးဘၣ်ခိၣ်လၢလၢအံၤ, တၢ်လီၢ်လၢမုၢ်မး, နဟးဘျီအ့စ့လီၤ, တၢ်လၢတီပဲမ့ၢ်အံၤ, တလိၣ်ဘၣ်ပှ့ၤအီၣ်ဘၣ်အီၣ်ကးကး, ကယုၢ်မုၢ်ပၢၤ သးပ့ၤနီၣ်ထၢၣ်တဖျၢၣ်န့ၣ် ဖုဖိနီၤ, ကလဲၤဒ့မုၣ်ဝံၤဧါ ဒ့မုၣ်, ဝံၤဘၣ်နီၤ, ကလဲၤဖိဒိၣ်မုၣ်ဝံၤမ့ၢ်ဧါ ဖိဒိၣ်မုၣ်ဧဲ, အီၣ်ဝံၤဧါ, ကလဲၤဖိဒိၣ်ခွါ, အီၣ်ဝံၤဧါ. လၢမုၢ်ဂၤယုၢ်တၢ်ဒိးထံထီၣ်မးဒံးဧါ, ပထီၣ်တၢ်စူၤခါကဲထီၣ်တၢ်ယီၤခါတထံၣ်ဧါ, ပှၤစ့မး, တၢ်အံၤဝဲတၢ်စူၤခါမးမးန့ၣ်, တမ့ၢ်သူၣ်လူၢ်ညါ, တၢ်စူၤခါတၢ်စူၤခါ, ဝံၤမး. အံၤနီၤ ဖုဖိနီၤ ကအီၣ်မ့ၤဆူနီၤ ဖုဖိနီၤ, လၢခီလၢကအီၣ်မ့ၤဆူနီၤ, အီၣ်မ့ၤဘၣ်တကိးနီၤ ဖုဖိနီၤ, ယအီၣ်မ့ၤဘၣ်တကိးဒီးယဖံ အဝဲယဖုယမုၢ်ဂၤယလၢယကၠီလၢယလူဖံးဒီး အီၣ်ဒုၣ်ဒီးထံနီၤ အီၣ်မ့ၤဘၣ်တကိးဆူနီၤ ဖုဖိနီၤ, အခိးကွၢ်ဘၣ်တကိးနီၤ ဖုဖိနီၤ, တၢ်အီၣ်လၢ အဝဲဒၣ်ယဖိမံၤ, ဖိမံၤ, အဝဲဒၣ်ဖိမံၤသ့ၣ်အမျိုး, အဝဲဒၣ်မၤထူတခွါလီၤ, မၤထူသ့ၣ်ဧါ, တကွၢ်လီၤဒီး အံၤနီၤ ဖိလဲၣ်, လၢတီၤခါဖၠၣ်နီၤ အဝဲ တကးမုၣ်ပှၢ်လဲၣ် ဖံသူလဲၣ် တ့ပာ်ဘီၣ်နီၤ တဘိတဘိနီၤ ပှၤတဘိဘိစ့မးနီၤ ဖိဖိနီၤ, ဘီၣ်တခါအံၤ ပာ်အီၣ်လၢတၢ်ယီၤခါနီၤ ဖိဖိနီၤ. အံၤနီၤ ပုၢ်ဖိနီၤ, အီၣ်မ့ၢ်အီထံဝံၤလံ, အီၣ်မ့ၢ်တၢ်သးလိာ်နီၤ ပုၢ်ဖိနီၤ, ပှၤဝံတကွၢ်နီၤ ပုၢ်ဖိ, ကဒုးလီၤကါလီၤနီၤ ပုၢ်ဖိနီၤ, ကဒုးလီၤကါကလဲၤထီၣ်, ကလဲၤဟးန့ၣ်ဖၠၣ်အသီတဖျၢၣ်နီၤ ပုၢ်ဖိနီၤ, ဝဲကွၢ်ဘၣ်တကိးန့ၣ်ကတၢၢ်နီၤ ပုၢ်ဖိနီၤ. အံၤနီၤ ပုၢ်ဖိနီၤ, ဟဲထီၣ်ကျဲန့ၣ် အဝဲဟဲထီၣ်လၢကါခံခိၣ်နီၤ ပုၢ်ဖိနီၤ, ဘၣ်န့ၣ်အဝဲ သီခါအတကးဖုပှၢ်န့ၣ် နီၢ်ကါတခိၣ်အံၤနီၤ ပုၢ်ဖိနီၤ, လဲၤပကၠိလၢတၢ်ဖီလာ်, အံၤဟဲက့ၤလီၤဒုး ဟဲက့ၤလီၤလီၤခီနီၤ ပုၢ်ဖိနီၤ, နီၢ်ဆံးယဖဲဝဲ ကျဲတမုာ်ဒိၣ်ဘၣ်နီၤ ပုၢ်ဖိနီၤ, ဟဲက့ၤလီၤခီဒုး ဟဲက့ၤလီၤဖဲလါန့ၣ် ပုၢ်ဖိနီၤ, ယဟ့ၣ်ဒုးကွၢ်လံ ဟဲက့ၤလီၤလံ ပုၢ်ဖိ, ဘၣ်ကျဲတဘိလံဖးန့ၣ်နီၤ ပုၢ်ဖိနီၤ, ယက့ၤကံၢ်ကီးကီးဒီး ဟဲက့ၤလီၤလၢဘၣ်က့ၤကံၢ်ဒၣ်န့ၣ် ပုၢ်ဖိ. အံၤဒီပုၢ်ဝဲၢ်ဖိနီၤ ဟဲက့ၤတုၤလၢတၢ်ဖီလာ်န့ၣ်, ကါအီၣ်ဃီဒီးတၢ်ဖီလာ် ဟံၣ်ဒုးကွၢ်ကါလဲၣ်. ယပုၢ်ဝဲၢ်လၢကါအီၣ်ဃီလၢတၢ်ဖီလာ်, ယပုၢ်ဝဲၢ်ဖိနီၤ ဒ့မုၣ်လၢထၢ, တခွံလၢ တခွံလၢ တခွံလၢမ့ၢ်ဧါဒ့မုၣ်, မ့ၢ်ခွံလၢ ပကွံလၢခါန့ၣ်ဂ့ၤမး ကွံလၢခါလၢဘှီၣ်လီၤ, မ့ၢ်နီၢ်ခံနီၢ်ဘျီဒီး နဒုး, တၢ်ကွံလၢတီ, အတရက့ မ့ၢ်တရဖဲစ့ဘၣ်. ယပုၢ်ဝဲၢ်ဖိနီၤ ဟဲတုၤလၢသီခါဖၠၣ်လံ မ့ၢ်ဖၠၣ်လဲၣ်, တမီၤပီၢ်, တုၤတမီၤပီၢ်လံနီၤ, တၢ်ကဘၣ်ဘၣ်တၢ်, န့ၣ် တယဖိဒိၣ်မုၣ်မံၤခဲအံၤလၢ ပှၢ်ဒီးကါညါဒီးကါဘျဲးဘျဲးနီၤ ပုၢ်ဝဲၢ်ဖိနီၤ, ပှၢ်ပုၢ်ဝဲၢ်ဖိနီၤ ဒီးကါညါဒီးကါဘျဲးဘျဲးနီၤ ပှၢ်, ပှၢ်ဒီးကါဖးယံာ်နီၤ ပုၢ်ဝဲၢ်ဖိနီၤ, ပှၢ်ဒီးကါခံနၣ်ရံၣ်ဘျဲၣ် ဘၣ်လၢကန့ၣ်, ခံနၣ်ရံၣ်ဘျဲၣ်နီၤ ပုၢ်ဝဲၢ်ဖိနီၤ. အံၤနီၤ ပုၢ်ဝဲၢ်ဖိနီၤ ဟံၣ်ဒုးကွၢ်လီၤလၢတၢ်ဖီခိၣ်လီၤ ပုၢ်ဝဲၢ်ဖိနီၤ, ကွၢ်ဘၣ်တကိးထံၣ်နီၤ, ကူၣ်ဘဲမး, နီၤ ပုၢ်ဝဲၢ်ဖိနီၤ ကူၣ်လၢဒီဒူၣ်မး, ကူၣ်လၢမးလီၤ. ပုၢ်ဝဲၢ်ဖိနီၤ ကွံာ်အီၣ်ခိၣ်ဝံၤလံ, လၢယဲၢ်မၢနီၤ ပုၢ်ဝဲၢ်ဖိနီၤ, ကူၣ်ဘဲမး, အူကၠးကွ့ ကူၣ်မနုၤတဲတဘၣ်ဘၣ်နီၤ ပုၢ်ဝဲၢ်နီၤ, လၢယဲၢ်မၢလံ, အံၤဖီၣ်တခါအံၤ တတုၤတမၢနီၤ ပုၢ်ဝဲၢ်ဖိနီၤ, တတုၤတမၢ. အံၤဒီပုၢ်ဝဲၢ်ဖိနီၤလၢ ဝဲ ဖုလဲၣ် ဒ့မုၣ်လဲၣ် ဖိဒိၣ်မုၣ်လဲၣ် မုၢ်ဂၤပှ့ၤအီၣ်တၢ်ဆၢထံနီၤ ပုၢ်ဝဲၢ်ဖိနီၤ, ယကစၢ်န့ၣ် ယကအီၣ်ကူၣ်ဘဲမးနီၤ ပုၢ်ဝဲၢ်ဖိနီၤ. ထွံၣ်ဒဲး ထွံၣ်တဒုတဒု ဟးအိၣ်ခိးတၢ်နီၤ ဖုဖိနီၤ. ဖုဖိလဲၣ်, ပသ့ၣ်ဒီဒူၣ်မးနီၤ ဖုဖိနီၤ ပသ့ၣ်, ပစိၤဒိၣ်နီၤ ဖုဖိနီၤ. လိာ်ဆိနီၤဂီၢ် လိာ်ဆိနီၤဂီၢ်, အိၣ်ခိး လိာ်ဆိနီၤဂီၢ်, လိာ်ဆိနီၤဂီၢ် ယဲ, ဒိမုၢ်စး တဲ အဝံၤဧါ, အံၤနီၤ ဖုဖိနီၤ လၢပစိၤဒီး, နီၤ ဖုဖိနီၤ ဖဲသးဒီဒူၣ်နီၤ ဖုဖိနီၤ, ဖဲသးဒီဒူၣ်. အံၤနီၤ ဖုဖိနီၤ ထီၣ်လၢတၢ်ဖီခိၣ်လံနီၤ, ဖၠါအိၣ်လၢတၢ်ဖီခိၣ်နီၤ ဖုဖိနီၤ. ထီၣ်အီၣ်ဟီ ဖုဖိ. မၤလၢဖုဖိ. ပှၤကၢ်ကၠိဝဲအိၣ်ကၠိတမံၤတကဲ. ဝဲလၢတမီၤပီၢ်ကစၢၢ်ဟီ, လၢညါထံအိၣ်မးမး, ဘၣ်ထံလီၤ, လၢညါထံယီၤမးမး, အိၣ်လံ, နီၢ်နီၢ်နံၣ်ထီၣ်သီထံဘၣ်အိၣ်လံ, ပဟဲလၢညါဒၣ်တပီတကူနၤန့ၣ်, ယီၤမးမး, ထံပှဲၤပှဲၤန့ၣ်, ထံပှဲၤပှဲၤန့ၣ်, ထံလီၤယီၤပှဲၤပှဲၤ, ထံခံဝဲလဲၣ်, ပကၢ်တၢၢ်လၢထံတၢၢ်, သ့ၣ်ပှၤသ့ၣ်စးတအိၣ်ဘၣ်, ပှၤမုၣ်ပှၤမၢၤ တၢ်လၢပှၤမုၣ်ဂ့ၤ ပှၤမုၣ်အၢပှၤမုၣ်, မၤယါမၤဝါမုၣ်လီၤ, အဂ့ၤပှၤမုၣ်အၢပှၤမုၣ်ဆိကမိၣ်လီၤ, ပှၤမုၣ်ဟဲတသးစ့ဘၣ်ဘျီဒီးမ့ၢ်ဧါ, နထံယံၤဂၤဖးဒိၣ်ဘျဲၣ်လီၤ သ့ဝဲန့ၣ် လူန့ၣ်ဖျၢၣ်န့ၣ် တံၤကးတၢ်န့ၣ်, ပှၤမုၣ်လဲၤဝဲတန့ၢ်ဘၣ် ပှၤမုၣ်လဲၤ, ဒုးသ့ၣ်ဟဲဒၣ်န့ၣ်, လူညါလံ ပညါဘီၣ်ခါလၢညါပဟဲန့ၣ်ဧါ, ပဟဲန့ၣ်အံၤဖဲအီၣ်ဖဲဖျါလီၤ, လၢထီၣ်ဖီ လၢထီၣ်ဖီန့ၣ် အိၣ်ဖဲတၢ်တခါန့ၣ်, ထံလီၤယွၤ ဟီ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 န့ၣ်ဧါ, ဟဲလီၤယွၤဟီတၢ်, နတထံၣ်လၢအိၣ်ကၢ်အိၣ်ဆီဒၢလီၤန့ၣ်ဧါ, အခိၣ်ဒိးအိၣ်ကၢ်အိၣ်ဆီဒၢလီၤန့ၣ်ဧါ, အကဲဝဲဒၣ်ပိာ်မုၣ်လၢဝါလီၤ, ဝဲဟဲဒၣ်သ့ၣ်စးတအိၣ်ဘၣ်ခိၣ်ကိန့ၣ် ပှၤမ့ၢ်တခါတပာ်ကဲဒၣ်ဘၣ်န့ၣ်ဧါ, ကွၢ်တၢ်, ပဟဲလၢညါန့ၣ်, အံၤလဲၤထီၣ်ကျဲတဘိန့ၣ်ဧါ, တၢ်တဖၣ်န့ၣ် ထံဟဲလီၤယွၤ, ပှၤမုၣ်လဲၤဘျီတန့ၢ်ဘၣ် ပှၤပိာ်ခွါဘၣ်ဘၣ်န့ၣ်ဝဲ, ကလဲၤထီၣ်ကွၢ်နီၤ ဖုဖိထီၣ်, အဝဲကဲထံ, ထံန့ၣ်, လီၤပမၠီန့ၣ် ဖုဖိအိၣ်ဖိနီၤ, ထံအီၤလၢကၠီခိၣ်လီၤ, ကၠီခိၣ်ဖးထီန့ၣ်, အလဲၤယဲထံလီၢ်သ့န့ၣ် အကဲပိာ်မုၣ်သီၣ်ကၢ်တသီၣ်ဝဲနီၤ ဖုဖိဖိနီၤ, လဲၤထီၣ်လၢတၢ်ဖီခိၣ် ပှၤတအဲၣ်လဲၤထီၣ်ဘၣ်လဲၤထီၣ်နီၤ ဖုဖိဖိနီၤ, ဒ်သိးမုၢ်တဲပျးန့ၣ်နီၤ အဝဲထံလီၤသ့ၣ်ဝဲန့ၣ်နီၤ ဖုဖိဖိနီၤ, ခါအံၤအိၣ် ထံအိၣ် အိၣ်ဒီးအါလီၤဘၣ် အလဲၤယဲန့ၣ်, မ့ၢ်ဟးက့ၤ ဟးက့ၤ ကဲပှၤချ့တၢ်, နဟဲဒ်န့ၣ်ဒီဒူၣ်, ခဲမုၢ်ဆါန့ၣ် မ့ၢ်ဟဲဒဲးနးဒဲးဘၣ်ဘ့ၣ်လီၤလီၤ, တမျးဟဲတမျးလီၤ, သီခါတအိၣ်ဘၣ် သီခါအိၣ်ကြီန့ၣ် ပှၤဆိၣ်နၤပၢ်ဝဲသ့ၣ်လီၤတၢ်န့ၣ်ဒံးဧါ, ပဟဲမံဖဲန့ၣ်ဘျီ ခဲမုၢ်ဆါန့ၣ်ဘၣ်ဘ့ၣ်လီၤနၤဒံးလီၤ ပှၤဖီတၢ်ကၢအိၣ်တလ့, တနံၣ်ဒံးဒီးဖဲဃုသီခါ ဖီၣ်ဂၢၢ်ဖီၣ်ကျၢၤဝဲဒၣ် ထံချီအံၤဘျီဒီး ကအိၣ်ခိၣ်ဘၣ်ဒီးနီၢ်ခိနီၢ်သးဒီးနၤမး, တမ့ၢ်ယၤ, အိၣ်ခိၣ်ဘၣ်နီၢ်ခိနီၢ်သးဘျီန့ၣ်, ပနံၣ်တဘ့ၣ်ပကူတယၤလၢ ဆ့တဘ့ၣ်ပသီတယၤလၢ တၢ်အီၣ်လၢဘျဲဘၣ် တမ့ၢ်အီၤ, ဘၣ်ဆူအီၣ်ယအီၣ်မုၢ်နၤမုၢ်, ဆါနအိၣ်ဘှံးအိၣ်သါတၢ်ချၢ, ဘၣ်လဲၤပျီၢ်သွံအီၣ်ဘုဒံးနၤဝၤ, အခါနဂဲၤထီၣ်တဝံၤဒံးဘၣ်န့ၣ် ဘၣ်ထုးလီၤတၢ်အိၣ်က့ၤလံ, ခါခါန့ၣ်တအိၣ်လၢၤဘၣ်, ပဘၣ်သူၣ်ဖှံသးဖှံတပူၤညါ, ဘၣ်ထုးလံက့ၤဖိ ကၢ်သိးဝဲဒၣ် ပှၤဖိဖိနီၤ ကိးဘဲမုၢ်, ယမံၤပှၢ်ဒီးအီၣ်ဝံၣ်နီၤ ဖိဖိနီၤ, ယဆိကမိၣ်မံၤပှၢ်အီၣ်တဝံၣ်အီၣ်ဝံၣ်နီၤ, အီၣ်ယၤ, ဝဲတ, အီၣ်ယၤ, လဲၤ, ဝံၤအမံၤဘၣ်, အိၣ်ဘ့ၣ်မိၢ်ဒိဝံၣ်မး, အိၣ်လၢဘဲကျိးခါလၢအီၣ်ဝံၣ်လီၤယၤ အံၤနီၤ ဖုဖိနီၤ လၢမုၢ်ဖးဒိၣ်လၢမံၤပှၢ်ဖိခွါကတီၢ်ဒံး, တီၢ်ဟီမံၤပှၢ်တီၢ်ဟီ, ပှၤကလုၢ်သီၣ်မုာ်သ့ၣ်နီၤ ဖုဖိနီၤ, အံၤနီၤ ဖုဖိနီၤ, ဖိဖးဒိၣ်ဖးထီနီၤ ဖုဖိနီၤ, ထီညါတဖုဘၣ် ဖုဖိနီၤ. န့ၣ် ဖုဖိနီၤ လၢမုၢ်အတီၢ်တၢ်န့ၣ်, လၢလါကဲန့ၣ် ဖုဖိနီၤ. လၢန့ၣ် ဖုဖိန့ၣ် သီခါဖၠၣ်လၢန့ၣ်ဖျၢၣ်နီၤ ဖုဖိနီၤ, ကျဲလၢထီလၢန့ၣ်ဘိနီၤ ဖုဖိ. ကဘၣ်လီၤကဲထံနီၤ ဖုဖိနီၤ, တၢ်ခါမနုၤဒ်လဲၣ် ဖုဖိ, တၢ်ခါကမနုၤနီၤ ထံပှဲၤပှဲၤန့ၣ် ဖုဖိ နကွၢ်ထံ, စ့မးနီၤ ဖုဖိနီၤ, ထံအိၣ်လၢကစၢၢ်, လၢကစၢၢ်ခိၣ်နီၤ ဖုဖိနီၤ, ထံနီတဘျီဘၣ် ထံအိၣ်လၢကစၢၢ်ခိၣ် ထံစ့မးထံဧါ ဖုဖိ. အံၤဒီးဖုဖိလၢအံၤဒီး ထံလၢကမၤတဘ့ၣ်လီၤနီၤ ဖုဖိနီၤ အံၤဒီး ထံ ထံဒီဒူၣ်နီၤ ဖုဖိနီၤ, အိၣ်လၢကစၢၢ်ဖးဒိၣ်နီၤ ဖုဖိနီၤ လၢခိၣ်ဒိပယၤဒီး အံၤဒီးဖုဖိနီၤ ဟဲလီၤလၢတၢ်ဖီလာ်လံနီၤ, ဟဲလီၤကွၢ်မုၢ်ယဲၢ်ဖျဲ, အမံၤဘၣ်မုၢ်ယဲၢ်ဖျဲတၢ်လီၢ်န့ၣ်, ပှၤလၢဆ့စီၤအံၤ ဘၣ်လီၤမုၢ်ပမၤစၢၤအိၣ်ဟီ, ပမၤစၢၤအိၣ်လၢမ့ၢ်ယွၤလၢမ့ၢ် နပီၤဘါယိၤ, နပီၤဘါယိၤ, နပီၤန့ၣ်ယိၤ, အိၣ်ဆူၣ်လီၤစးဖံ အိၣ်ဆူၣ်လီၤစး, ပှၤကိးဖံနီၤ, ဖုမၤမံက့ၤအီၤဖံ, အိၣ်ဆူၣ်လီၤစးဖုနီၤ, ပှၤန့ၣ်လံၤကွၢ်ကဲကၠၣ်ကွဲးလၢယၤ, ကဲထူနီၤဝီနီၤဖံနီၤ. အံၤနီၤ ပူဖိဝဲၢ်ဖိအံၤလၢ မုၢ်ယဲၢ်ဖျဲတၢ်လီၢ်လၢဟီ, မုၢ်ယဲၢ်ဖျဲန့ၣ်အကဲ ကစီၤပၤ ကစီၤပၤ ကစီၤပၤပီညီဖိနီၤ ပူဖိနီၤ. ကစီၤပၤမုၣ် ကစီၤပၤ ကစီၤပၤမုၣ်နီၤ ကစီၤပၤပိာ်မုၣ် အဝဲကဲ မုၢ်ယဲၢ်ဖျဲအကဲ ပီညီ ပီညီဖိ ပီညီဝဲလံဒီး ကစီၤပၤနီၤ ပူဖိနီၤ. ပှၤဟဲပံၤတဘျီယဲ ဘၣ်သးခုမး ပူဖိနီၤ ဘၣ်သးခုမုာ်က့ၤနီၤ ပူဖိနီၤ. ဘၣ်တၢ်မူမးန့ၣ် ဖုအိၣ်ဖိနီၤ, ဟဲကၠီ, ဘၣ်ဟဲကၠီယါ ဟဲကၠီတနၤခါ အတယံၤတလိၣ်, လၢခံမ့ၢ်ဟဲလၢ ဘၣ်ကၠီဘၣ်, ဝံၤလံ, တဘျုးဒိၣ်လၢၤဘၣ်မၤညါသိး လၢလမီၤပီၢ်ဖၠၣ် လၢလမီၤပီၢ်ဖၠၣ် အီၣ်မ့ၤလီၤလံလံ, ဝဲ ဟးသီသီလီၤ, အိၣ်ဘှံးအဖု, ဘျဲ ဝံမးမးန့ၣ်လီၤဝဲ ဟးက့ၤအီၣ်လံ, အီၣ်လီၤလံနီၤ, ပူၤအိၣ်ဖိနီၤ, လီၤဘဲခါဘၣ်အီၣ်နီၤ ပူၤအိၣ်ဖိနီၤ, က့ၤလၢဟံၣ်ဒ်တၢ်တၢ်လူၤဒုး, တထံၣ်ကျီလီၤဘၣ်. လၢမိၢ်နၤန့ၣ်, အမ့ၢ်ယၤမုၢ်, ယမၤတဘ့ၣ်ဒီးယအီၣ်လုၢ်လံ, ယတၢ်ပနီၣ်ယလၢခီလီၤလုၢ်လံလီၤ, ယဘၣ်ကး ပျဲမုၢ်ဂၤဝံၤမုၢ်ဂၤ, ဝံၤတပှၢ်နီၤ, ပျဲလၢဝံၤ, ထံဆးယၤ, အနံၣ် 10 မး လၢဖံတုၤတဘျီ ယတၢ်စးန့ၣ်ယဒိၣ်ဒိၣ်န့ၣ်အံၤ ဟဲတုၤတဘျီလီၤ, ယကစၢ်မၤဟဲနီတဘျီဘၣ်. ဝံၤဧါ ဖိဒိၣ်မုၣ်ဝံၤဧါ, ဝံၤနီၤ, လဲၤဒ့မုၣ်ဝံၤမ့ၢ်ဧါ, တၢ်နီၤအီၣ်မံၤတၢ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 ဒီးဝံၤနီၤ, ပုၢ်ဝဲၢ်ဖိနီၤ ကအီၣ်မ့ၤဆိနီၤ, ဘၣ်အီၣ်မ့ၤဆိ အီၣ်မ့ၤဟံၣ်ဒုးကွၢ်တဘျီနီၤ ပုၢ်ဝဲၢ်ဖိနီၤ. ပုၢ်ဝဲၢ်ဖိနီၤ အီၣ်မ့ၤအီထံဝံၤလံနီၤ, ပှၤ မ့ၢ်ထီၣ်တီၤစၢၤသီခါယကဲတလိၣ်ဝဲလီၤဘှံးညါ, က့ၤဟးက့ၤလီၤလၢတၢ်ဖျါန့ၣ်နီၤ ပုၢ်ဝဲၢ်ဖိနီၤ, က့ၤဒုးကါ က့ၤဒုးကါဒီးက့ၤက့ၤလီၤလၢဖၠး, ဖၠးသီ, အသီတဖျၢၣ်နီၤ ပုၢ်ဝဲၢ်ဖိနီၤ, ပှၤကွၢ်ဘၣ်တကိးနီၤ ဝဲလီၤဘှံး, ပှၤတီၤယကဲတလိၣ်လီၤဘှံးတဆံးဧါ. အံၤနီၤ ပုၢ်ဝဲၢ်ဖိနီၤ ဟဲတုၤလၢ မတၤဒ်လဲၣ်, ပတၢၢ်နီၤ, ပတူၢ်ကူၣ်သီခါဖၠၣ်နီၤ ပုၢ်ဝဲၢ်ဖိနီၤ, ဒီးကါဘၣ်လၢခံနၤယဲၢ်နီၤ ပုၢ်ဝဲၢ်ဖိ, ဝဲဆ့ၣ်နီၤကါဘျဲၣ်န့ၣ်, လဲၤဝါလီၤယၤ, ဝါနီတဘျီဘၣ်နီၤ. အံၤနီၤ ပုၢ်ဝဲၢ်ဖိနီၤ, ပှၤဘၣ်ဟဲဒုးကါဖးယံာ်ဒ်နကွၢ်ဒုးတၢ်ဘူၣ်ယဲၢ်ဒုးမုာ်နီၤ ပုၢ်ဝဲၢ်ဖိနီၤ, ဘၣ်ဟဲဒုးကါအဝဲကဲကဲနီၤ ပုၢ်ဝဲၢ်ဖိနီၤ, ကဘၣ်လီၤကဲဖဲ မၤပူၤလၢဆ့နီၤ ပုၢ်ဝဲၢ်ဖိနီၤ, မၤပူၤလၢဆ့လၢစေတနာနီၤ ပုၢ်ဝဲၢ်ဖိနီၤ, ယဖျါ ယဖျါပၢ်, အံၤနီၤ ပုၢ်ဝဲၢ်ဖိလၢ က့ၤမးနီၤ ပုၢ်ဝဲၢ်ဖိနီၤ ကွၢ်ဒံး ပတူၢ်ကူၣ်နီၤ, ပတူၢ်ကူၣ်ဒီး ပယီၤတၢ်တဲန့ၣ် အမ့ၢ်လၢပှၤကညီန့ၣ် ဖၠၣ်ဖၠၣ်လ့ပူၤနီၤ, ပုၢ်ဝဲၢ်ဖိလဲၣ်, ကျီကျီ ဒုးတၢ်မူကဲနီၤ ပုၢ် ကွဲးကနၤ ပုၢ်ဝဲၢ်နီၤ, အံၤနီၤ ပုၢ်ဝဲၢ်ဖိနီၤ ဟဲဝါလီၤလၢ လ့ကူၣ်နီၤ, ကျီကျီ ဒုးတၢ်မူကဲနီၤ ဖိခွါဒိၣ်ဖံဖးဒိၣ် လၢကတပၤတပၤလဲၣ်, ယံာ်မးနီၤ, ဆၢထံၣ်လီၤဆီမး, မ့ၢ်ထံၣ်လီၤဆီနီၤ, ယပုၢ်အိၣ်ဖိနီၤ, ယ့ၢ်မးနီၤ ပုၢ်အိၣ်ဖိနီၤ. ချံပံၣ်နီၤ ပုၢ်အိၣ်ဖိနီၤ, ပှၤပုၢ်အိၣ်ဖိနီၤ ဟဲဟးလိာ်ကွဲလၢ ဖၠါလ့ပူၤဒီးချံမးနီၤ ပုၢ်အိၣ်ဖိနီၤ, သရၣ်မုၣ်, သရၣ်မုၣ်န့ၣ် အဝဲ ပဆိခိၣ်တဘျုးဂၤန့ၣ် ပုၢ်အိၣ်ဖိနီၤ, ကံၣ်လီၤလၢတၢ်ဖျါန့ၣ်နီၤ ပုၢ်အိၣ်ဖိနီၤ, အံၤနီၤ, လၢတၢ်ကစီၣ်ခါအံၤ, မ့ၢ်က့ၤဝဲကျိဘၣ်, နဘၣ်သ့ၣ်ထးအီၤဒီး နဘၣ်သ့ၣ်ထးယၤကွဲးလီၤ, သ့ၣ်ထး, ဝဲလံ, ဖးယီၤ, ဖးယီၤဘၣ်လၢဝဲဝါလီၤ. နမ့ၢ်သးနံၤလီၤ နကထံၣ်လီၤ. ဘၣ်ဝဲတၢ်ဆူၣ်န့ၣ် ပုၢ်အိၣ်ဖိနီၤ, အံၤနီၤ ပုၢ်အိၣ်ဖိနီၤ တၢ်တဆူၣ်န့ၣ် ပုၢ်အိၣ်ဖိနီၤ, အံၤနီၤ ပုၢ်အိၣ်ဖိနီၤ, အံၤနီၤ ပုၢ်အိၣ်ဖိနီၤ က့ၤထီၣ်လၢတၢ်အိၣ်ဖှိၣ်တပၤနီၤ ပုၢ်အိၣ်ဖိနီၤ, သ့ၣ်ဒ့ဝီက့ၤ ပုၢ်အိၣ်ဖိနီၤ, ပုၢ်အိၣ်ဖိနီၤ ကံၣ်လီၤလၢတၢ်ဖီလာ်နီၤ, သရၣ်မုၣ်ဝါလီၤဖးဘူၣ်နီၤ မ့ၢ်ဝါတဘူၣ်ဘၣ်. ယတၢ်ခးအံၤအံၤဒီးအပူၤ, ဒီး နပူၤဖိလီၤနခွါဒ့ၣ်. ပူၤအဖိနကွၢ်လၢန့ၣ် တၢ်တဆူမနုၤလံဆူသ့ၣ်ညါဘၣ်. အံၤနီၤ ပုၢ်ဝဲၢ်ဖိနီၤ က့ၤထီၣ်လၢတၢ်အိၣ်ဖှိၣ်န့ၣ် ဝဲပိာ်မုၣ်ထီၣ်တန့ၢ်ဘၣ်နီၤ ပုၢ်ဝဲၢ်ဖိနီၤ. အံၤလၢကွဲးလဲၤလဲၤတဘ့ၣ်လၢ လဲၤတဘ့ၣ်ဒီး အကဲလ့ပယီၤနီၤ ပုၢ်ဝဲၢ်ဖိနီၤ ယဖးတဘၣ်ဘၣ်နီၤ. အံၤလၢဖိဒိၣ်မုၣ် ထီၣ်တၢ်အိၣ်ဖှိၣ်ထံနီၤ ပုၢ်ဝဲၢ်ဖိနီၤ. ထီၣ်တၢ်အိၣ်ဖှိၣ်ဖးထီမးနီၤ. တၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်ဖးထီန့ၣ် ပုၢ်ဝဲၢ်ဖိနီၤ. ထီၣ်ကီၢ်အံၤနီၤ ပုၢ်ဝဲၢ်ဖိနီၤ. လူၤဖံးမနုၤဒ် လူၤဖံး, ထံန့ၣ်, အိၣ်လၢထံတဖျၢၣ်န့ၣ်, နဘၣ်ယီၤဖဲတၢ်လီၢ်န့ၣ်ဧါ, ကွၢ်ကၠိနီၢ်သၢကဲးမ့ၢ်တုၤက့ၤနီၤ, နဘၣ်ယီၤန့ၣ်, နဘၣ်ယီၤနီၤ ဘၣ်လီၤကဲး, ဖုဖိဖိနီၤ, တၢ်တခါထံ အဝဲကဲ ထံဆူၣ်စိၤ ထံဆူၣ်စိၤ ထံဆူၣ်စိၤနီၤ, ပှၤကိးပှၤကညီကိးတဘၣ်ဖုဖိနီၤ, ထံပီၢ်လီၤ ထံပီၢ်လီၤ, ဖဲမးထံ လၢကစၢၢ်ဖးဒိၣ်ခိၣ်နီၤဝဲ, ဝဲလၢကစၢၢ်ဖးဒိၣ်ခိၣ် ပှၤမုၢ်ဟဲတနံၤဘၣ်နီၤ, မ့ၢ်ဧါ, ပှၤမုၢ်ဟဲတနံၤဘၣ်, တနံၤပိာ်ခွါလဲၤလဲၤလီၤ. လၢပှဲၤလီၤမ့ၢ် ထံဆးလီၤယၤဝဲ, ပူၤထံဆးလၢလ့ခိၣ်, ပှၤလၢလ့ခိၣ်လၢလဲၤကပၤန့ၣ် ဖုဖိဖိနီၤ, တနၤ ဝဲန့ၣ်အီၣ်မ့ၤဒ်တနံၤ အီၣ်မ့ၤဒ်တကလံ အံၤဒီးဖုဖိန့ၣ် ကွၢ်လၢတၢ်ကပၤလဲၣ်. က့ၤလီၤတၢ်ဖျါနီၤ ဖုဖိနီၤ, က့ၤလီၤလၢတၢ်ဖျါဒံး, အကဲထံတခါန့ၣ် ထံနးထံနီၤ ဖုဖိနီၤ, ယဟဲတုၤနီတဘျီဘၣ်နီၤ ဖုဖိနီၤ. ဖျဲၣ်တဖျၢၣ်စးန့ၣ် ယဒိးဟဲတုၤနီတဘျီနီၤ ဖုဖိနီၤ, ထံဆးနီၤ ဖုဖိနီၤ, ထံတခါန့ၣ် ဖိသၣ်နီၢ်ဆံးဒီး ဖီၣ်တတုၤဘၣ်နီၤ ဖုဖိနီၤ, ဟးမုာ်မးနီၤ ဖုဖိနီၤ. တၢ်ဘူၣ်တနါနီၤ ဖုဖိနီၤ. အံၤဒီးဖုဖိနီၤ ကက့ၤလီၤလီၤနီၤ, ကက့ၤလီၤလၢကါလီၤနီၤ. အံၤနီၤ ဖုဖိနီၤ ဟဲက့ၤလၢတၢ်ချၢလံနီၤ. အံၤဖုဖိန့ၣ် ကွၢ်လၢလၢာ်လီၤဆဲးတဖျၢၣ် လၢကနၤနီၤ. အံၤနီၤ ဖုဖိဖုနီၤ, ဝဲဟးလၢဖၠါဝံၤလံနီၤ ဖုဖိနီၤ, ကက့ၤလီၤလၢဟံၣ်လီၤနီၤ ဖုဖိနီၤ. မၤဒံးမၤသးပ့ၤနီၣ်လီၤ, သးပ့ၤနီၣ်, ပှၤဖုဖိနီၤ ဟးတဘျီသးပ့ၤနီၣ်, ဟးတဘျီသးပ့ၤနီၣ်နီၤ ဖုဖိနီၤ, ပှၤမုၢ်ဟါတနံၤ သးပ့ၤနီၣ်ခီ, အဝဲထၢ ထၢယံၤ အဝဲ စဲးဆၣ်ဘဲၣ်ယံၤနီၤ, စဲးဆၣ်ဘဲၣ်ယံၤ, လၢမ့ၢ်ဘျုးခီၣ်ယံၤနီၤ ဖုဖိနီၤ, သးပ့ၤနီၣ်သးခါဖၠါ တၢ်တဘျီဟဲလီၤ, ကသးပ့ၤနီၣ်ကီၢ်ဖံးဒီးနီၤ ဖုဖိနီၤ, အံၤကက့ၤလၢဟံၣ်နီၤ ဖုဖိနီၤ, တဲဘၣ်က့ၤလၢကျဲန့ၣ် ကထံၣ်တၢ်မံၤမံၤ တဲတဘၣ်နီၤ ဖုဖိနီၤ, ကွၢ်ဘၣ်တကိးနီၤ ဖုဖိနီၤ, ကွၢ်ဘၣ်တကိးလၢကတၢၢ်နီၤ ဖုဖိနီၤ, တၢ်တနံၤဟးဒီနံၤနီၤ. အံၤဖုဖိနီၤ ဟဲတုၤလၢသီခါဖၠါ, သီခါဖၠါအသီတဖၠါလံနီၤ, သီခါဖၠါမံၤယဲလဲၣ်မံၤဘၣ်, မုၢ်တယၤကိ, သးသးလူၤဖၠါနီၤ ဖုဖိနီၤ, သးသးလူၤဖၠါ, ကလဲၤတဲတကဲးဒီး မံၤဘၣ်တဲတကဲးဒီး လၢသးယၤကိဖီခိၣ်အံၤနီၤ အဝဲဒၣ် ခိၣ်ဖးဒိၣ်, သးယၤကိခိၣ်ဖးဒိၣ်ဝဲ ခိၣ်ဖးဒိၣ်မးနီၤ အံၤပျံၤဝဲနီၤ ဖုဖိနီၤ. ဘၣ်ယၤ, လါပှဲၤ လါပှဲၤ, လါပှဲၤ အံၤနီၤ ဖုဖိနီၤ ဘၣ်ခိၣ်ဘံလံနီၤ ဖုဖိနီၤ, တၢ်နံၤမၤဘူၣ် မၤဘူၣ် ဒီနံၤနီၤ ဖုဖိနီၤ, ဟးသီခါဖၠါတဘျုးဖျၢၣ်ညါနီၤ ဖုဖိနီၤ. မၤဘူၣ်အခံဂီၤ ယံာ်မးနီၤ ဖုဘိဖိနီၤ. ယကလဲၤလၢဘၣ်မံၤဝါ, က့ၤဖဲလဲၣ်, က့ၤလၢဟံၣ်လီၤနီၤ, က့ၤလၢဟံၣ်လီၤ, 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 ဘၣ်ဘၣ်မုၢ်ဂီၤ, ဖိဒိၣ်ကၢ်လံ ကိးဂၤဒဲး, ထံၣ်ကဲ အဝဲဒၣ်ဟးဘါခိၣ်ဝးလီၤလံ တဘျီ, တနံၤ ကိးဂၤဒဲးနီၤ. ဖုဘိဖိနီၤ က့ၤလၢဟံၣ်နီၤ ကမၤကတၢၢ်တၢ်ဂီၤမူကဲအံၤနီၤ ဖုဘိဖိနီၤ, ဖုဘိဖိမုၢ်ဂၤ ပသ့ၣ်လၢကွၢ်ယတၢ်ဂီၤမူန့ၣ် အီၣ်ဆူၣ်အီၣ်ချ့ မၤစံးဘၣ်ယထီထီ ကဲသ့ခိၣ်သ့ၣ်နၢ် ကဲသုသရၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး, bye bye နီၤ, bye bye.